ပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ အဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်တခါနီၤ, မ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးသ့ၣ်ညါ တၢ်အဆၢလၢလီၤတံၢ်လီၤဆဲးစ့ၢ်ကီးနီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ် ယဆိကမိၣ်သးလၢ တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်တနီၤနီၤနီၤ ကနၢ်ဟူဘၣ်တၢ်ဂ့ၢ်တၢ်ကျိၤတခါနီၤ လၢ BGF အသုးခိၣ်လီၢ်လံၤခံဂၤ, တမ့ၢ်သုးခိၣ်လီၢ်လံၤဘၣ် သုးခိၣ်ခါအံၤလီၤ. BGF အသုးခိၣ်ခံဂၤ လၢအသုးဝဲသ့ၣ်တဖၣ် တဟဲက့ၤဝဲဒၣ်ဆူ KNA ဘၣ်န့ၣ် ယဆိကမိၣ်သးတၢ်ကစီၣ်တခါန့ၣ်ဒီး ပကနၢ်ဟူအီၤ တဘျုးဂၤညါ အဃိသတးဒီးန့ၣ်ဒီး ယဲဒၣ်နာ်က့ ယဆိကမိၣ်သးလၢမ့ၢ် အမ့ၢ်ညီတၢ်နီၢ်ကဝီၤနီၤ ယသးဒ့ဒီက့ၤလီၤ ယဆိကမိၣ်ညီလၢအမ့ၢ်လီၤ. ဘၣ်ဆၣ်နာ်က့ဒီးတဂီၤညါအံၤ ထံၣ်က့ၤတၢ်ကစီၣ်လၢ KIC ကွဲးလီၤဝဲဒၣ်န့ၣ်ဒီး share ထီၣ်က့ၤ လီၤလဲထီၣ်က့ၤဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲဒၣ်ယဟံးန့ၢ်လၢ KIC အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီဒ်အံၤ တဲဝဲဒၣ် တၢ်ကစီၣ်ဟူထီၣ်လၢသုးခိၣ်ခံဂၤတထီထီၣ်ဝဲ KNA တၢ်ပနီၣ်ဘၣ်အံၤ တမ့ၢ်တၢ်ကစီၣ်လၢအဘၣ်ဝဲဘၣ်အဂ့ၢ် BGF ပှၤဘၣ်မူဘၣ်ဒါစံးဝဲ. အဝဲန့ၣ်တၢ်ကစီၣ်ခိၣ်တီန့ၣ်ဒုး ပဖးအီၤဝံၤဘျီန့ၣ် ဘၣ်ပသးမုာ်လံ. တၢ်ကစီၣ်ဟူထီၣ်သါလီၤလၢ သုးခိၣ်ခံဂၤတထီထီၣ်ဝဲဒၣ် KNA အတၢ်ပနီၣ်ဘၣ်န့ၣ် တမ့ၢ်တၢ်ကစီၣ်လၢအဘၣ်ဝဲဘၣ်. အဝဲန့ၣ် BGF ပှၤဘၣ်မူဘၣ်ဒါ သုးခိၣ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမနၤလီၤနီၤ. ယဆိကမိၣ်သးအတၢ်န့ၣ်ကနုာ်လီၤလၢ တဂီၤညါအံၤလံ ကနုာ်လီၤလၢ 31 သီလါလၢာ်လံနီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါနီၤ အခိၣ်တီဖီလာ်ဒ်အံၤ တဲဝဲဖဲအပူၤကွံာ်စှၤသီအခါ တၢ်ကစီၣ်ဟူထီၣ်သါလီၤလၢ BGF သုးခိၣ်ခံဂၤတထီထီၣ်ဝဲ KNA တၢ်ပနီၣ်ဘၣ် ဒီးအဝဲသ့ၣ်ကဆဲးအိၣ်ဆၢထၢၣ်ဝဲဒ် BGF အသိး တၢ်ဂ့ၢ်အံၤ တမ့ၢ်တၢ်ကစီၣ်လၢအဘၣ်ဝဲဘၣ်အဂ့ၢ်န့ၣ် BGF ပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ. ပနၢ်ဟူဒီးဒ်သိးဒီးယတဲဖဲအခိၣ်တီန့ၣ်လီၤ. ပနၢ်ဟူလၢ BGF အသုးခိၣ်ခံဂၤ အဝဲတထီထီၣ်ဝဲဒၣ် KNA အတၢ်ပနီၣ်ဘၣ်နီၤ ကဆဲးအိၣ်ဝဲဒၣ်ဒ်သိးဒီး BGF လၢအပူၤကွံာ်အသိးန့ၣ်လီၤ. တိခိၣ်န့ၣ်ဒီးယဆိကမိၣ်သးမ့ၢ်ညီအသုနၤ မ့ၢ်တၢ်ကစီၣ်လၢအမ့ၢ်အတီလီၤ. ကိညါလၢယတတဲလီၤဘၣ်ဒံးစ့ၢ်ကီးဘၣ်နီၤ တုၤမ့ၢ်လၢပဟဲထံၣ်ကဒါက့ၤတၢ်တခါအံၤဘျီန့ၣ်ဒီး ဖျါထီၣ်က့ၤလၢအဂၤတမျိုး ဖျါထီၣ်က့ၤလၢအဂၤတမျိုး. အဝဲန့ၣ် ပှၤလၢဟဲထီၣ် confirm တၢ်န့ၣ်မ့ၢ်ဝဲဒၣ် BGF အသုးခိၣ် ပှၤဘၣ်မူဘၣ်ဒါတဂၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢစှၤသီအတီၢ်ပူၤအံၤ တၢ်ကစီၣ်တနီၤပာ်ဖျါထီၣ်ဝဲလၢသုးခိးကီၢ်ဆၢ BGF သုးခိၣ်စီၤကၤအ့ ဒီးသုးခိၣ်သ့စီၤမ့ ခံဂၤအံၤ ပှၤမ့ၢ်ထီထီၣ် Karen National Army တၢ်ပနီၣ်န့ၣ် တပၣ်ဃုာ်ဝဲဒၣ်လၢပှၤကျါဘၣ်, ဒီးမ့မ့ၢ်တခီ ကဆဲးအိၣ်ဆၢထၢၣ်ဝဲဒ် BGF သိးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤအါဒံအါဂၤ ဆိကမိၣ်ဝဲဒၣ်ဒ်န့ၣ် ဒီးပှၤအါဒံအါဂၤ ထံၣ်ဘၣ်ဒီးသ့ၣ်ညါဘၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ်လၢသုးခိၣ်ခံဂၤ စီၤကၤအ့တဂၤ ဒီးသ့စီၤမ့တဂၤ မ့ၢ်ဝဲဒၣ်သုးခိၣ်ခံဂၤ တၢ်ကစီၣ်န့ၣ်ဒီးဟူထီၣ်ဝဲဒၣ်လၢတၢ်ခံဂၤအံၤ တမၤတအီၣ်တဟဲက့ၤလၢ KNA တကပၤဘၣ်, သူၣ်မံသးမုာ်ဝဲဒၣ်လၢ BGF တကပၤလီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ် အဃိသတးန့ၣ်ဒီး ပကလဲၤကနၣ်ကွၢ်လၢ အဝဲ BGF လီၢ်လံၤ ခဲခါအံၤဒုး KNA မ့ၢ်နီၤ အဝဲ ပာ်ဖျါထီၣ်ဝဲဒၣ် တဲဝဲဒၣ်ဒ်အံၤ ဘၣ်ဃးတၢ်ကစီၣ်ရၤလီၤအသး ဟူထီၣ်သါလီၤ လၢ BGF သုးခိၣ်ခံဂၤ တထီထီၣ် KNA တၢ်ပနီၣ်ဘၣ်အဂ့ၢ်အံၤန့ၣ် BGF သုးဟီၣ်ကဝီၤခံ ဒုးယၤခိၣ် သုးခိၣ်ဒိၣ်ဖိစီၤတ့ၣ်ဝ့ စံးဝဲလၢတၢ်တခါအံၤ အတမ့ၢ်ဘၣ်နီၤ. အဝဲန့ၣ် ပှၤဟးတဲတၢ်လၢကလံၤကျါသီၣ်ဂီၤကျါလီၤ. သုးခိၣ်ကၤအ့န့ၣ် ဟဲမံဒီးယၤ ဖဲမဟါအက့ၤလီၤတဂီၤညါအံၤလီၤ. အတၢ်န့ၣ် ကဘၣ်မ့ၢ်လၢအိၣ်တနံၤ ပလဲၤဆှၢန့ၢ်ပှၤစံၣ်မှံဟးဖျိးတဖၣ် အတၢ်မၤစၢၤ လၢအိၣ်ဟဲလၢယိၤကီၢ် ကမ့ၢ်ပှၤထံၣ်လၢ ဖဲလဲၤတၢ်အခါ ပၣ်ဒီးပယီၤဂၤတဲာ်ဂၤတီၤ ကမ့ၢ်ပှၤထံၣ်ဒ်န့ၣ်လီၤအသး အဂၤဒုးတအိၣ်နီတမံၤမၢ် အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး ပသုးခိၣ်တ့ၢ်ဝ့ အဝဲဒၣ်ဟဲထီၣ် confirm ဝဲဒၣ် တဲဝဲဒၣ်တမ့ၢ်ဘၣ်နီၤ. ဘၣ်မနုၤဃိသးလဲၣ် သုးခိၣ်ကၠၤအ့န့ၣ် တဲဝဲအတၢ်လဲၤမံတကိးဒီးသါလီၤနီၤ. ဖဲပူၤကွံာ်န့ၣ် မံတကိးလၢဟံၣ်တဖျၢၣ်ဃီအီၣ်တကိး ဒီးက့ၤလီၤဖဲတဂီၤညါအံၤလီၤ. တဲဝဲ တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်န့ၣ် တမ့ၢ်ဘၣ် မ့ၢ်ဝဲဒၣ် တဲဝဲဒၣ်လၢပှၤဟးတဲတၢ်လၢကလံၤကျါလၢသီၣ်ဂီၤကျါလီၤ. အဃိသတးဒီးန့ၣ်ဒီး လၢအဂုၤအဂၤဒုးတအိၣ်ဘၣ် ဘၣ်တဘၣ်ဒီး ပှၤကဆိကမိၣ်ကမၣ်ဘၣ်ဖုးအီၤ တဲဝဲဖဲ လဲၤဟ့ၣ်လီၤတၢ်မၤစၢၤနီၤ လဲၤဝံလဲၤကၠီၤန့ၢ်ဝဲဒၣ်တၢ်ဖံးစၢၤမၤစၢၤလၢဟဲလၢယိၤပဒိၣ်အိၣ်တဘျီန့ၣ်ဒီး မ့ၢ်ဖဲလဲၤလၢကျဲခါန့ၣ်ဒီး ကထံၣ်လိာ်သးဒီးပယီၤပူၤတဲာ်ပူၤတီၤဒ်န့ၣ်မ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်လၢဘၣ်တဘၣ်မ့ၢ်ပှၤကဆိကမိၣ်ဝဲဒၣ်တမံၤမံၤဃီဧါ. မ့မ့ၢ်လၢ တၢ်ဂ့ၢ်အကံၢ်အကီအကံၢ်အလဲန့ၣ်ဒုး တၢ်ဒ်အဂၤတအိၣ်ဘၣ် တၢ်ဆီတလဲတအိၣ်ဘၣ် ကလဲၤတကိးကမၤတကိးကအီၣ်တကိးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ အဆူမဲာ်ညါ လၢန့ၣ်အမဲာ်ညါ BGF မ့ၢ်ထီထီၣ် KNA တၢ်ပနီၣ်န့ၣ် သုးခိၣ်ခံဂၤလၢအမံၤဟူထီၣ်အံၤ တပာ်ဘၣ်တသ့ဘၣ်, ကပာ်ဃုာ်ဝဲခဲလၢာ်လီၤ. ဒီးဒ်န့ၣ်အသိး မတဂၤမးတၢ်ရဲၣ်တၢ်ကျဲၤတအိၣ်လၢကဆဲးအိၣ်ဆၢထၢၣ်ဒ် BGF အသိးလၢၤဘၣ်အဂ့ၢ်န့ၣ် သုးခိၣ်ဒိၣ်ဖိစီၤတ့ၣ်ဝ့စံးအါထီၣ်ဝဲန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် သုးခိၣ်တ့ၣ်ဝ့ အဝဲ confirm ကဒီးဝဲဒၣ်တဘျီ တဲဝဲဒၣ်မတၤတဂၤလဲၣ်နီၤ လၢကမၤကအီၣ်ကဒါဒ်သိးဒီး BGF လၢညါန့ၣ် မတၤမးတမၤလၢၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢဒီးဘျဲလံ ကကန့ၣ်မး ပဟးထီၣ်ဒီးပဟးထီၣ်ဒ်သိး ပလဲၤဒီးပကလဲၤဒ်သိးလီၤ. ပှၤတဂၤမးတဘၣ်သးအိၣ်ဒ်သိးလၢညါလၢၤဘၣ်. အဝဲန့ၣ်ဒီးပသးမုာ်ပသးမံဒိၣ်မးလီၤ. ပနၢ်ဟူဘၣ်သုးခိၣ်တ့ၣ်ဝ့ အတၢ် confirm ဘၣ်ဃးဒီးပသုးခိၣ်ခံဂၤအံၤအဂ့ၢ်အကျိၤနီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ်လၢတၢ်န့ၣ်အဃိ တၢ်ကစီၣ်လၢအဟူထီၣ်သါလီၤလၢကလံၤကျါသ့ၣ်တဖၣ်အံၤ ကမျၢၢ်ထံဖိကီၢ်ဖိ တဘၣ်နာ်အီၣ်ကြီတဂ့ၤ, ဒီးဒ်န့ၣ်အသိး ဆၢကတီၢ်ခဲအံၤ ပကဘၣ်ပလီၢ်သးလၢတၢ်တဲဟးဂီၤလိာ်သးလၢကလံၤကျါ, တဲဝဲဒၣ်ပကဘၣ်ပလီၢ်သး လၢတၢ်တဲဟးဂီၤလိာ်သးလၢကလံၤကျါ အဂ့ၢ်န့ၣ် သုးခိၣ်ဒိၣ်ဖိစီၤတ့ၣ်ဝ့စံးအါထီၣ်ဝဲဒ်အံၤန့ၣ်လီၤ. ဘၣ်ဘျီဘျီန့ၣ်ဒီး ပယီၤမၤလီၤဖးပှၤန့ၣ် ဒုးပနၢ်ပၢၢ်သ့, ကညီဖိကဒဲကဒဲမၤလီၤဖးလိာ်သးတခါန့ၣ် ပှၤတၢ်လၢ မ့ၢ်တၢ်လၢအလီၤပျံၤဒိၣ်မးနီၤ, ဒီးပကဘၣ်ပလီၢ်သးတပှၢ်ကတၢၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. သုးခိၣ်တ့ၣ်ဝ့တဲဝဲဒၣ်လၢ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်နီၤလၢအဟူထီၣ်သါလီၤလၢကလံၤကျါလီၤ တဘၣ်နာ်အီၣ်ကြီတဂ့ၤနီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲတၢ်တဖၣ်န့ၣ်ခီန့ၣ် အဲၣ်ဒိးတဲဘၣ်ကမျၢၢ်လၢတၢ်ကစီၣ်န့ၣ် ပတဘၣ်နာ်အီၣ်ကြီကြီတဂ့ၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်ခဲအံၤန့ၣ် ပကဘၣ်ပလီၢ်သး လၢပပှၤကညီတဖၣ်အံၤ မ့ၢ်အိၣ်ဒီးတၢ်ဃူတၢ်ဖိးန့ၣ် တနီၤနီၤန့ၣ် တဘၣ်သူၣ်ဘၣ်သးဝဲဘၣ်ဘျီန့ၣ် အဲၣ်ဒိးတဲဟးဂီၤတဲလီၤဖးတၢ်လၢကလံၤကျါသီၣ်ဂီၤကျါမး. အဃိန့ၣ် ပနာ်အီၣ်အီၤတသ့ဘၣ် ဃုသ့ၣ်ညါအီၤမိၢ်မိၢ်နီၢ်နီၢ်အဂ့ၢ်န့ၣ် စံးဘၣ် စံးဝဲဒၣ်န့ၣ်လီၤ. ဒီးမ့ၢ်လီၤ တၢ်တခါန့ၣ်ဒီးပအၢၣ်လီၤသ့လီၤ လၢတၢ်ကစီၣ် နာ်အီၣ်ကြီကြီတဂ့ၤ အဝဲတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်တဘျီဘျီန့ၣ်ဒီး ပမ့ၢ်ကဃူထီၣ် ပမ့ၢ်ကဖိးထီၣ်န့ၣ် ပှၤတနီၤနီၤခီန့ၣ် တဘၣ်သူၣ်တဘၣ်သးဝဲဒၣ်ဘၣ် အဲၣ်ဒိးဟ့ၣ်ဝဲဒၣ်လၢ ပပှၤကညီကဒဲကဒဲန့ၣ် ကအိၣ်ဒီးတၢ်လီၤမုၢ်လီၤဖး အဃိသတးဒီးန့ၣ်ဒီး ဘၣ်ပလီၢ်သး တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲလၢပှၤခံဂၤ လၢအမံၤဟူထီၣ်လၢအမ့ၢ်သုးခိၣ်ကၠၤအ့အံၤ မ့ၢ်ဝဲဒၣ်သုးခိးကီၢ်ဆၢ BGF သုးဟီၣ်ကဝီၤခံ သုးဟီၣ်ကဝီၤအခိၣ် ဒီးမ့မ့ၢ်သုးခိၣ် သ့စီၣ်မ့န့ၣ် မ့ၢ်ဝဲ သုးဟီၣ်ကဝီၤတၢ သုးရ့ၣ်ခိၣ်ခံအဂ့ၢ်န့ၣ် BGF ပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. မ့ၢ်ပှၤခံဂၤ လၢအိၣ်ဒီးမူဒါဖးဒိၣ်ညါ သုးခိၣ်ကၠၤအ့န့ၣ် မ့ၢ်ဝဲဒၣ်သုးခိးကီၢ်ဆၢ BGF သုးဟီၣ်ကဝီၤခံ သုးဟီၣ်ကဝီၤအခိၣ် မ့မ့ၢ်လၢသုးခိၣ်သ့စီၣ်မ့ခီန့ၣ်ဒီး မ့ၢ်ဝဲဒၣ်သုးဟီၣ်ကဝီၤတၢ သုးရ့ၣ်ခိၣ်ခံ မူဒါဖးဒိၣ်ခံဂၤလၢာ်န့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်ဒ်န့ၣ်အသိး လၢတၢ်ကထီထီၣ် KNA တၢ်ပနီၣ်အဂီၢ် BGF အိၣ်ကတဲာ်ကတီၤဆီလီၤပာ်လီၤဝဲ တၢ်သူၣ်ထီၣ်ဆီလီၤလံ, ဒီးတၢ်ပနီၣ်မ့ၢ်တုၤဃီၤန့ၣ် ကထီထီၣ်ဝဲဒၣ် တဘျီဃီလီၤ. အဂ့ၢ်န့ၣ် BGF သုးဟီၣ်ကဝီၤခံ ဒုးယၤခိၣ် သုးခိၣ်ဒိၣ်ဖိ စီၤတ့ၣ်ဝ့စံးတ့ဃာ်ဝဲ KIC ကညီတၢ်ကစီၣ်အိၣ်ဝဲန့ၣ်လီၤ. အဝဲန့ၣ်ဒီးမ့ၢ်လီၤ ဒ်သိးဒီးပသ့ၣ်ညါအသိးလီၤ တဲဝဲဒၣ်လၢ အိၣ်ခိးတုၤလၢတၢ်ပနီၣ်သ့ၣ်တဖၣ်ဟဲတုၤခဲလၢာ်မး, မ့မ့ၢ်ဝံၤဘျီန့ၣ်ဒီး သုဝဲသ့ၣ်တဖၣ်ကထီထီၣ်ဝဲဒၣ်တဘျီဃီဃူဃူဖိးဖိး လၢအဝဲအဖံဘၣ်ခိၣ်န့ၣ် ကကဲဝဲဒၣ် KNA Karen National Army ကညီဒီကလုာ်သုးမုၢ်ဒိၣ်တဘျီဃီဃူဃူဖိးဖိးန့ၣ်လီၤ. ဖဲန့ၣ်အခါန့ၣ်ဒီး ယဆိကမိၣ်သးလၢအဝဲန့ၣ်ဒီး ကမ့ၢ်ဝဲဒၣ်တၢ်လီၤတံၢ်တၢ်လီၤဆဲးက့ၤဝဲဒၣ်ဖဲန့ၣ်န့ၣ်လီၤ. ခီဖျိလၢ KNA တထီၣ်လၢဖံဘၣ်ခိၣ်ဒံးဘၣ်ဒီး ပှၤတနီၤန့ၣ်ဒီး အသူၣ်ဒ့ဒီသးဒ့ဒီအိၣ်ဒံး, အခီပညီန့ၣ်ဒီး တထံၣ်ဝဲဒၣ်လၢမ့ၢ်လၢတၢ်, တထံၣ်ဝဲဒၣ်လၢမ့ၢ်တၢ်လီၤတံၢ်လီၤဆဲးဒံးဘၣ်. အဃိန့ၣ်ဒီး အဝဲဒၣ်တနီၤနီၤန့ၣ် သူၣ်ဒ့ဒီသးဒ့ဒီဒံး, အိၣ်ခိးကွၢ်ဝဲဒၣ်တုၤမ့ၢ်လၢ ဖံဘၣ်ခိၣ်မ့ၢ်ထီၣ်လီၤတံၢ်လီၤဆဲးဘျီန့ၣ်ဒီး အသုဝဲကနာ်အီၣ်ဝဲဒၣ် ယဆိကမိၣ်ဒ်န့ၣ်ဘၣ်နီၤ. မ့မ့ၢ်ယဲဒၣ်ဒီးယနာ်အီၣ်ဘၣ်စၢၤလံ, မၤတဘၣ်ဘၣ် ပဆၢမုၢ်လၢ်လၢ ပပှၤကလုာ်ကိးဖုဒဲးန့ၣ် တဘၣ်မၤတဘၣ်အီၣ်ဒီးပယီၤတဂ့ၤ, အိၣ်ဆၢထၢၣ်လၢပကစၢ်ဒၣ်ဝဲပတၢ်ဘျၢပသနူန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. တခါဒီးက့ဒီး ပတဘၣ်တၢ်ဒုၣ်ဒွဲၣ်စံးအၢလၢပပှၤကလုာ်သ့ၣ်တဖၣ်အသိးအကျါစ့ၢ်ကီးဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢ KIC ပာ်ဖျါထီၣ်ဝဲဒၣ်ဒီးယဟံးန့ၢ် ဒီးယဟဲဖးပၠးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.